ဟါလၢအဂ့ၤ, ဟါလၢအဂ့ၤ ကိးဒံနီၢ်ဂၤဒဲးနီၤ. ကဲ ခဲအံၤန့ၣ် ကတဲပၠီဒိဝဲဒၣ်ကဲနီၤ. ပအိၣ်ဝဲဒၣ်လၢပထံလီၢ်ကီၢ်ပူၤခါန့ၣ်နီၤ, မ့မ့ၢ်ပှၤမုၢ်ပှၢ်ဒ်န့ၣ်နီၤ, ပှၤတမၤဃုာ်ဘၣ်နီၤ. ပှၤမုၢ်ပှၢ်န့ၣ်ယါ ပှၤတစဲးဘၣ်နီၤ, ပှၤစဲးလီၤ ပှၤမုၣ်ကနီၤလီၤမ့ၢ်ဧါနီၤ. နမ့ၢ်ကဲမုၢ်ပှၢ်ဘၣ်န့ၣ်န့ၣ် နပှ့ၤလီၤလီၤနီၤ, မ့ၢ်ဧါ. ဘၣ်ဆၣ်ဒီးအမဲရကၤဝဲအံၤန့ၣ် ပှၤမုၢ်ပှၢ်ပှ့ၤထီၣ်နီၤ, မ့ၢ်ဧါ. သု agree လီၤမ့ၢ်ဧါနီၤ, ပှၤမုၢ်ပှၢ်ပှ့ၤထီၣ်နီၤ, အဖိဒံအါန့ၣ် အပှ့ၤဒံဒိၣ်နီၤ. အဃိန့ၣ် ဒီပုၢ်ဝဲၢ်လၢအိၣ်လၢဒဲကဝီၤပူၤလၢကဟဲလၢအမဲရကၤဘၣ်တဖၣ်နီၤ, သ့ပာ်စၢၤသုဖိအါအါနီၤ. ဘၣ်မနုၤဃိလဲၣ်နီၤ, ပှၤမုၢ်ပှၢ်ဖိအါန့ၣ်န့ၢ်စ့အါ လၢမ့ၢ်ကျ့ဝဲဒၣ် tax နီၤ. အဃိန့ၣ် နံၣ်ကတၢၢ်နံၣ်ကတၢၢ်န့ၣ် ပှၤမ့ၢ်ဒွးက့ၤဝဲဒၣ် tax န့ၣ် ပှၤလၢအဖိအိၣ်အါန့ၣ် န့ၢ်ဘၣ်စ့အါနီၤ, ခီဖျိလၢဖိသၣ်န့ၣ် tax credit မ့ၢ်ဧါ. လၢ Minnesota ဝဲအံၤန့ၣ် ဖိသၣ် child tax credit န့ၣ် တဂၤန့ၣ်ဆံးအါလဲၣ်, 17000, အဝဲန့ၣ် ဖိသၣ် child tax credit န့ၣ် ဘၣ်ယၤ child tax credit in အဝဲန့ၣ် Minnesota န့ၣ် 1750 ညါနီၤ. အဃိန့ၣ် Minnesota ဖဲအံၤန့ၣ် child tax credit န့ၣ် ဖိသၣ်တဂၤန့ၣ် 1750 ညါမ့ၢ်ဧါနီၤ. အဃိသတးန့ၣ် သုကွၢ်ဝဲဒၣ်မိၢ်ခွါတဂၤန့ၣ်နီၤ အဃ့အဲၣ်ပှၤမုၢ်ပှၢ်နီၤ. လၢ ပှၤမုၢ်ပှၢ်အံၤအမံၤလၢ Nancy နီၤ. This is Nancy? Yes. Why you do me dirty, Nancy? You know, you have not confirmed me, right? It been 2 weeks already. သုအဲၣ်ဝဲအိၣ်ခံနွံလံ တန့ၢ်တၢ်စံးဆၢလံ. You know how sad I am? It hurt all the way down to my lung. တၢ်ဘၣ်ဒိတ့ၢ်ဆးတုၤလၢအဝဲန့ၣ် ကလံၤကမီဝံၤဒၣ်ဝဲဒၣ်. Do you know you about to lost the opportunity to date this gentleman? You know that, right? Yes. Last time I asked you, you not single, you not double, you triple, right? You not single, you triple. Like I say, I love you not because of you are beautiful, it's because your kid is really adorable. တၢ်အဲၣ်နၤတမ့ၢ်လၢအဝဲန့ၣ် နဒိၣ်တၢ်ဂ့ၤဘၣ်, တၢ်အဲၣ်နၤခီဖျိနဖိသ့ၣ်တဖၣ်လီၤအဲၣ်တဲဝဲဒၣ်. And you know, like, when the tax season come, we share your kids, right? Yes. And when the ပှၤမ့ၢ်ဒွး tax အဆၢကတီၢ်န့ၣ် တဲဒၣ် ပက share နဖိတဲဒၣ်. The refund come, I give it all to you. That's the kind of man I am, okay? Okay. I မ့ၢ်န့ၢ်စ့အီၤန့ၣ် ကဟ့ၣ်နၤခဲလၢာ်လီၤ ဒွးဖိ tax န့ၣ်. Willing to give you my all. This world mean nothing to me without you. You feel me, my girl? Yes. I love you very much. I want to tell you right now that my love is faster than high speed 5G internet, okay? And when you are okay to be my woman, I will give you unlimited love and you don't have to do payment, monthly payment, all right? Okay. So, I give you no time. You have to confirm me my date today. I cannot wait longer. I got my limit, okay? ကွၢ်နီၣ်ဃာ် ဖိသၣ်ခွါသ့ၣ်. When you gonna see me? I can see you on Sunday at 10. Okay, you sure, right? Yes. 'Cause this time I so mad at you, so you have to come pick me up, okay? I give you my address, okay? Okay. Cannot break promise, okay? The sky is watching you and I, okay? All right. It look like you love me already. You will not disappoint when you see me, 'cause I almost handsome like my brother Yang Ta. Okay? Okay. Okay, I love you, okay? Could you do a little kiss on the phone? A little kiss on the phone. Please, Nancy. Oh, you shy? You shy? I kiss you, you will kiss me when we meet, okay? Okay. Bye bye, okay? Bye. Be careful, okay? You drive slow to my house, okay? Okay. Bye bye. Bye. ကိုမၤထၢၣ်မ့ၢ်အီၤနူပ့ၢ်ၡံၣ်ကၠံ, okay? အိၣ်ပှဲၤယၤလဲၣ်ဖဲအံၤဟါ, အိၣ်ပှဲၤယၤလဲၣ် ပှၤလၢအဃ့အဲၣ်ပှၤမုၢ်ပှၢ်န့ၣ် သုကွၢ်နီၣ်ဃာ်လံဧါနီၤ, ဘၣ်ဃ့အဲၣ်တၢ်အံၤနီၤ. တၢ်လၢနဃ့အဲၣ်ပှၤမုၢ်ပှၢ်န့ၣ် နဘၣ်တဲအီၤဒ်လဲၣ်. ဟ့ၣ်ယၤတၢ်ဆံဆဲအံၤ အိၣ်ခိးနၤ 2 နွံနီၤ, လၢယဆါတုၤလၢယသူၣ်ယသးကဖုလၢာ်လံ. တမ့ၢ်လၢနဒိၣ်တၢ်ဂ့ၤအဃိ ယဃ့အဲၣ်နၤဘၣ်, နဖိလီၤအဲၣ်လီၤကွံအဃိ. မ့ၢ်ဝံၤန့ၣ် text ဆံဆဲမ့ၢ်ဘၣ်န့ၣ် ပကလဲၤချ့ text ဒီးနဖိမ့ၢ်ဧါ, က့မ့ၢ်န့ၢ်န့ၣ် ယဟ့ၣ်နၤခဲလၢာ်လီၤ. တၢ်တခါအံၤန့ၣ် ကဲဝဲဒၣ်လၢအမၤလီၤနံၤတၢ်လီၤမးနီၤ, အဝဲန့ၣ် နာ်က့ ယထံၣ်ဝဲဒၣ်လၢ common မးနီၤ, ဒ်သိးအမဲရကၤန့ၣ်နီၤ, ကလုာ်ဖဲလဲၣ်ဖဲလဲၣ်ဂ့ၤသ့ၣ်န့ၣ်နီၤ, တၢ်လၢအဒ်သိးတခါန့ၣ် ပှၤမုၢ်ပှၢ်န့ၣ် အဖိအါန့ၣ် န့ၢ် text အါန့ၣ် ပှၤကိးဂၤဒဲးသ့ၣ်ညါလီၤမ့ၢ်ဧါနီၤ. ဒ်သိးမုၢ်ကၢအဝဲန့ၣ် အ့လွံၢ်တဲဝဲဒၣ်မ့ၢ်နီၤ, အဝဲန့ၣ် မ့မ့ၢ်ပှၤဒ်ယဖိအိၣ်ခံဂၤနီၤ, ဒီးညီနုၢ်န့ၣ် ယတန့ၢ်က့ၤစ့ကြီကြီဘၣ်, တနံၣ်လီၤယကျ့ text န့ၣ် တနံၣ်န့ၣ် ယထီၣ် college ကၠိအီၤဒ်န့ၣ် တၢ်န့ၣ်ယဖိအိၣ်ခံဂၤနီၤ, ဘျီယတၢ်ဟဲနုာ်စှၤလီၤ, ဘျီယကစၢ်ကျ့မးနီၤ, ကစၢ်ကျ့ကြီ text တဂ့ၤနီၤ, ဖဲန့ၣ်ခါန့ၣ် တနၢ်ပၢၢ်ဒံးက့ဘၣ်မးနီၤ, ဒီးဖးယံာ်လံမးနီၤ, ကစၢ်ကျ့ text ဘျီဒ်န့ၣ် ယန့ၢ်ညါအဝဲန့ၣ် တကလးဒီးအဝဲန့ၣ် 20,000 န့ၣ်, အ့ သးခုညါတန့ၢ်ဘၣ်စ့ယါန့ၣ်နီတဘျီဘၣ်နီၤ, မ့ၢ်ဝဲလဲၣ် အိၣ်တနံၣ်ဝံၤလီၤက့ၤ ပဒိၣ်ဃ့ယၤကၠီ လဲၤကျ့န့ၣ်လၢတကလး 20,000 လၢကျ့စးလဲၣ်နီၤ, တနံၣ်ဘျဲၣ်အပဒိၣ်ဃ့ဝဲဟီၣ်ညါ, စ့တအိၣ်ဒီး, အဃိသတးန့ၣ် ကဲအမဲရကၤန့ၣ် အပှၤမုၢ်ပှၢ်ပှ့ၤထီၣ်နီၤ, ဖိသၣ်ခွါသ့ၣ်တဖၣ် မ့ၢ်ဟဲဃ့အဲၣ်ပှၤမုၢ်ပှၢ်န့ၣ်နီၤ, သးလီဝဲလီၤလၢအဖိအါနီၤ, တမံၤန့ၣ် benefit တမံၤန့ၣ် တလိၣ်ဘၣ်တ့ဝဲလၢၤဘၣ်နီၤ, ပှၤတ့န့ၢ်ပှၤစၢၤဝံၤလံ ခံမံၤတမံၤန့ၣ်နီၤ, နမ့ၢ်မၤတၢ်သ့ၣ်န့ၣ် ပှၤ text နၤစှၤတစဲးယမ့ၢ်ဧါနီၤ, အဃိသတးန့ၣ် Hello Nancy လၢခံနီၤ ကွၢ်ဘၣ်နီၤ အကွဲးအကွဲးဝဲန့ၣ် ဖိသၣ်ခွါသ့ၣ်ဂီၤနီၤ, မ့ၢ်လဲၤဃ့အဲၣ်ဝဲဒၣ်ဝဲန့ၣ် ပှၤမုၢ်ပှၢ်န့ၣ် အဝဲန့ၣ်အကွဲးလီၤနီၤ. Okay နီၤ, အိၣ်ဒီးတဟါညါန့ၣ် ကအဲၣ်ဒိးတဲနံၣ်ပျီဒိးသုလီၤနီၤ, အဃိန့ၣ်ကမ့ၢ်ဒၣ်ပှဲၤလီၤ. နၤလၢအဂ့ၤကိးဒံနီၢ်ဂၤဒဲးနီၤ, ထံၣ်လိာ်သးလၢခဲမုၢ်ဆ့ၣ်န့ၣ်လီၤနီၤ. ယွၤဆိၣ်ဂ့ၤသု like, share ဒီး subscribe စ့ၢ်ကီးဝဲဒၣ်လၢအဝဲန့ၣ် The Karen Post YouTube နီၤ. Okay, good morning စီၤမူကပီၤ.